နံၤလၢအဂ့ၤ နံၤလၢအဂ့ၤ နမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးနီၤ, တနံၤညါအံၤ ဟဲတဲလီၤတၢ်ကစီၣ်လၢကၠီဒ့နိလီၢ်ထံၣ်, လီၤမၢ်တၢ်ဟုၣ်ယၤ တဘျုးသီလံ တသီခံသီလံ, မဟါန့ၣ်ဒီး အဝဲဆှၢန့ၢ်ယၤတၢ်ဂီၤမူဘၣ်ဃးလၢလဲၤဃုအီၣ်ညၣ်နီၤ, ဘၣ်ဆၣ်သနာ်က့ ဘၣ်ဝဲနီၢ်ကီၢ်တဲတၢ်ကစီၣ်ထံဆးလီၤ လၢတပၢၢ်နီတဘျီလၢၤဘၣ်န့ၣ်, တၢ်ဃိသတးဒီးနံၤညါအံၤကဟဲတဲတၢ်ကစီၣ်လီၤနီၤ, ဘၣ်ဃးဝဲဒၣ်ဒီးလၢတၢ်အိၣ်သးလၢထံဆၢကီၢ်ဆၢနီၤ, ပမၤတၢ်ကစီၣ်သ့ၣ်တဖၣ်န့ၣ် သံကွၢ်ဝဲဒၣ် นายศรีหศักดิ์ พงษ์เกตุแก้ว န့ၣ်ဒီး အမ့ၢ်ဝဲဒၣ် รมว ต่างประเทศ ဒီး ပှၤသံကွၢ်အီၤန့ၣ် တၢ်လၢယိၤဒီးကၤပူၤဆါန့ၣ် မ့ၢ်မတၤတဂၤစးထီၣ်ဆိလဲၣ်, นายศรีหศักดิ์ ဒုးတဲဝဲဒၣ်လိၤလိၤလီၤ, လၢ အပူၤကွံာ်န့ၣ်မး ဖဲမဟါန့ၣ်ဒီး တၢ်လၢကဲထီၣ်သးလၢထံဆၢကီၢ်ဆၢန့ၣ်ဒီး တၢ်ဘၣ်ဂ့ၤကိးလၢထံဆၢကီၢ်ဆၢလၢယိၤဒီးကၤပူၤဆါန့ၣ် သးတဲပၠး သးဒုးနၢ်ပၢၢ်ဝဲဒၣ် ပှၤလၢအဘၣ်မူဘၣ်ဒါလၢကီၢ်တဘျုးဘ့ၣ် လၢဟဲအိၣ်ဖှိၣ်သကိးဖဲမဟါန့ၣ်, ဒီးပှၤလၢအမၤတၢ်ကစီၣ်သ့ၣ်တဖၣ်န့ၣ် သးဒုးသ့ၣ်ညါနၢ်ပၢၢ်အီၤလၢာ်လံ, ဒီးလၢတၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်န့ၣ် ယိၤတမ့ၢ်ပှၤလၢအစးထီၣ်ဆိဘၣ်န့ၣ်လီၤ. တၢ်လၢရ့ဒိၣ်ကတၢၢ်ခဲအံၤန့ၣ် ယိၤနာ်က့ကဘၣ်ဒီသဒၢက့ၤထံကီၢ်မးနီၤ, တၢ်ကၤပူၤဆါခးနၤလံဒုး နကဘၣ်ခးဆၢက့ၤအီၤလီၤ, နမ့ၢ်တခးဆၢဘၣ်ဒုးတကဲထီၣ်ဘၣ်. ဒီး ပကမၤလၢကျဲကိးဘိဒဲးလီၤ, ဒ်သိးလၢကၤပူၤဆါသ့ၣ်တဖၣ်န့ၣ် ကပတုာ်ကွံာ် တၢ်ဆီၣ်သနံးယိၤ လၢတဘျီညါအံၤန့ၣ်လီၤ. ဒီးတဲဝဲဒၣ်ပဝဲသ့ၣ်တဖၣ်န့ၣ် ပအိၣ်ဒီးတၢ်ဂုာ်ကျဲးစၢးမးနီၤလၢ ပကဒုး ပဘၣ်သးဟ့ၣ်သုထံၣ်လၢဘၣ်ဃးဒီးကၤပူၤဆါအတၢ်ဖံးတၢ်မၤသ့ၣ်တဖၣ်, ကၤပူၤဆါန့ၣ်မ့ၢ်ပှၤလၢအဝဲ အသမၢတၢ်မုာ် အတမၤပိာ်ထွဲတၢ်မ့ၢ်တၢ်တီဘၣ်, ဒီးအသုးသ့ၣ်တဖၣ်န့ၣ်အိၣ်ဒီးတၢ် ပကတဲဒ်လဲၣ် ဒုးအိၣ်ထီၣ်တၢ်ဂ့ၢ်တၢ်ကျိၤလၢတမ့ၢ်တတီဘၣ် လၢအဘၣ်ထွဲဘၣ်ဃးဝဲဒၣ်ဒီးလၢ ပအိၣ်သ့ၣ်တဖၣ်န့ၣ် တကးဒံးဘၣ်လၢအပူၤကွံာ်န့ၣ် ယဆိကမိၣ်သးဒ်ပှၤလၢအအိၣ်လၢကီၢ်လၢအဂၤသ့ၣ်တဖၣ်ဒုးကထံၣ်ဝဲဒၣ်လီၤ လၢကၤပူၤဆါတၢ်ဖံးတၢ်မၤသ့ၣ်တဖၣ်န့ၣ် မ့ၢ်အမၤသးဒ်လဲၣ်. ဒီးဖဲအပူၤကွံာ်န့ၣ်ဒီးသးန့ၣ် လဲၤအိၣ်ဖှိၣ်ဝဲဒၣ်လၢ ကီၢ် Geneva လၢဘၣ်ဃးဒီး တၢ်ကစီၣ် ပတၢ်ကစီၣ်လဲၤတၢ်အိၣ်ဖှိၣ်အခိၣ်တီန့ၣ် လၢဘၣ်ဃးဒီး สัญญา Ottawa မး လၢဘၣ်ဃးဒီးတၢ် တၢ်သိၣ်တၢ်သီအတၢ်ဘျၢ လၢ တအဲၣ်သူဝဲဒၣ်ပိ မ့ၣ်ပိၢ် လၢတၢ်ဒုးအကျါလၢၤဘၣ်. ဒီးဖဲပလဲၤအိၣ်ဖှိၣ်တဘျီန့ၣ် ပလဲၤကၠီၤဃုာ်ဒီးတၢ်အုၣ်သးသ့ၣ်တဖၣ် လၢမ့ၢ်ဝဲဒၣ်တၢ်ဂီၤ video သ့ၣ်တဖၣ်နီၤ ပလဲၤပာ်ဖျါထီၣ်လၢန့ၣ် รวมถึงเหตุการณ์ล่าสุดที่มีทหารไทยทั้งเสียชีวิตและได้รับบาดเจ็บ ဒီး ပၣ်ဃုာ်ဝဲဒၣ်ဒီး တၢ်ဂ့ၢ်လၢအကဲထီၣ်သးကိၢ်ကိၢ်လၢၤလၢၤန့ၣ်ဒီး လၢယိၤသုး ဒီး လၢအသံဒီးလၢအဘၣ်ဒိဘၣ်ထံးန့ၣ် တၢ်ဂီၤတၢ်ဖှိၣ်သ့ၣ်တဖၣ်န့ၣ် လီၤတံၢ်လီၤဆဲးလီၤ. ပိလၢပထံၣ်သ့ၣ်တဖၣ်န့ၣ်မ့ၢ်ဝဲဒၣ်ပိလၢအသီ တမ့ၢ်ထဲယိၤတကပၤဘၣ်နီၤ လၢအိၣ်ဒီးပကတဲဒ်လဲၣ် တၢ်အုၣ်သးလၢတဘျီန့ၣ်ဘၣ်. ပှၤလၢအဟဲလီၤကွၢ်တၢ်လၢအမ့ၢ်ဝဲဒၣ် ASEAN အပှၤအခၢၣ်စးသ့ၣ်တဖၣ်န့ၣ်မး ဟဲထံၣ်ဘၣ်ဝဲဒၣ်လၢအမဲာ်လီၤ. ဟဲထံၣ်ဘၣ်ဝဲဒၣ်လၢအမဲာ်လီၤ. ပဝဲသ့ၣ်တဖၣ်န့ၣ် တကးဒံးဘၣ် ပအိးထီၣ်စ့ၢ်ကီး video နီၤ လၢတၢ်အိၣ်ဖှိၣ်အပူၤ တၢ်တဘျီန့ၣ် ကၤပူၤဆါန့ၣ် ပတဲလိၤလိၤလီၤ ကၤပူၤဆါနာ်က့ပှၤ အခံပူၤကိၢ်ဃၢၤထီၣ်က့ၤနၤ ခီဖျိလၢယိၤအတၢ်ကတိၤန့ၣ် အိၣ်ဒီးတၢ်အုၣ်သးလၢလီၤတံၢ်လီၤဆဲးမး. တၢ်လၢပဟဲပာ်ဖျါတဘျီညါအံၤန့ၣ် ဘၣ်လံ လီၤတံၢ်လီၤဆဲးလီၤ. เพราะเหตุการณ์นี้ต้องให้ประชาคมโลกเข้าใจ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကြၢးလၢကီၢ်လၢအဂၤသ့ၣ်တဖၣ် ကသ့ၣ်ညါကနၢ်ပၢၢ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ခီဖျိလၢတဘျီဘျီန့ၣ် ကၤပူၤဆါသနာ်က့ဒၣ် အဝဲ တ့ထီၣ်တၢ်ဂ့ၢ်တၢ်ကျိၤမုာ် တ့ထီၣ်ဝဲဒၣ်တၢ်ဂ့ၢ်တၢ်ကျိၤ ဒုးအိၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤ မၤဝဲဒၣ်အသးဒ်သိးလၢအသုးန့ၣ် ဘၣ်တၢ်မၤနၢၤအီၣ်သုး တဲဝဲဒၣ်လၢယိၤန့ၣ် ကီၢ်ဒိၣ်န့ၢ်ပှၤဒီးဟဲမၤနၢၤအီၣ်ပှၤ ယိၤန့ၣ် အကီၢ်ဒိၣ်ကီၢ်လဲၢ် အတၢ်စုကဝဲၤအါ အဃိအဟဲမၤနၢၤအီၣ်ပှၤ, ပမ့ၢ်ကွၢ်လၢတၢ်မ့ၢ်တၢ်တီခီန့ၣ် အတဘၣ်ဃးဘၣ်နီၤ, ကီၢ်ဖိဆံးသနာ်က့ ဟးမၤတၢ်ထီၣ်တၢ်လီၤသးအိၣ်က့ၤ, ဒ်သိးလၢတၢ်လၢအမၤသ့ၣ်တဖၣ်န့ၣ် ကကဲထီၣ်က့ၤတၢ်ဘျုးတၢ်ဖှိၣ်လၢအသုဂီၢ်, လၢအသုကစၢ်အထံကီၢ်အဂီၢ်န့ၣ်မး, အဝဲန့ၣ် စံဟါစးတဲဝဲဒၣ် ဒီးဖဲအဆိဖဲအချ့န့ၣ် စံဟါစးတဲဝဲဒၣ် UN နာ်က့ အဲၣ်ဒိးထံၣ်ဝဲဒၣ်လၢယိၤန့ၣ် ကကတိၤသကိးတၢ်ဒီးကပူၤၡါမး ဒ်သိးလၢ ကဒုးကဲထီၣ်က့ၤတၢ်မုာ်တၢ်ခုၣ်ယဲန့ၣ်, စံဟါစးခီဒုးတဲဝဲဒၣ် တၢ်ဂ့ၢ်ကီလံ, နကမၢပလဲၤကတိၤသကိးတၢ်ဒီးကပူၤၡါန့ၣ် နကမၢ ပကကတိၤတၢ်ဂ့ၢ်ဘၣ်ဃးမတၤဒ်လဲၣ်, နခီဖျိလၢကပူၤၡါန့ၣ် တၢ်တကျိး အဝဲမ့ၢ်ပှၤစးထီၣ်ဆိ, နီၢ်ကီၢ်န့ၣ် ကပူၤၡါန့ၣ်မ့ၢ်ပှၤစးထီၣ်တၢ်ဆိ, ဒီးကဘၣ်မ့ၢ်ပှၤလၢအိးထီၣ်တၢ်ကတိၤသကိးမး, တမ့ၢ်ယိၤဘၣ်. တၢ်အဃိသတးဒီးန့ၣ် ပကဘၣ်အိၣ်ခိးတုၤလၢကပူၤၡါမ့ၢ်လီၤတံၢ်မ့ၢ်လီၤဆဲးမး, ပကလဲၤကတိၤသကိးတၢ်ဒီးန့ၣ်လီၤ. အဝဲမ့ၢ်တၢ်ကစီၣ်ဖုၣ်ကိာ်လီၤ မုၢ်ကီၢ်သ့ၣ်, တၢ်လၢကပူၤၡါန့ၣ် နာ်က့ဘၣ်တလီၤ, အကီၢ်ဆံးနာ်က့, အကဘီယူၤတအိၣ်ဘၣ်နာ်က့ ပှၤကွၢ်မး, ယဆိကမိၣ်သးအကဘီယူၤမ့ၢ်အိၣ်ဒီး ကမၤဝဲဒၣ်နးန့ၢ်ဒံး ကမၤဝဲဒၣ်ဆူၣ်န့ၢ်ဒံး တနံၤညါအံၤဒီး ပကွၢ်လၢတၢ်ကစီၣ်န့ၣ် ယိၤသုးဒုး ဒါနၢ်ဘျုးဂၤလံ, နီၢ်ကီၢ်ပတဘၣ်သးထံၣ်ဘၣ်, ဘၣ်ဆၣ်နာ်က့ပမၤတဘၣ်ဘၣ်, ဒ်သိးယတဲန့ၣ်လီၤ, နၤခါခါယၤခါခါဒုး ကဘၣ်ဘၣ်မး ခံကပၤလၢာ်, မူတကိး.